ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤ ကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီဒီးလီၢ်ကီထံလီၢ်ကီကီၢ်သ့ၣ်တဖၣ်အလိၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ကစီၣ်တခါ ကူကူလၢၤလၢၤဂ့ၤဂီၤအူတၢ်ကစီၣ်ပတဲသ့လီၤ. ခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ် ဟဲထီၣ်ဝဲဒၣ်လၢယအိၣ်န့ၣ်ဒ်အံၤ, ခဲခဲအံၤန့ၣ် သုးက့တၢ တုၤလၢသုးက့နွံ, သုးက့တဘ့ၣ်တကယၤ, သုးက့တဘ့ၣ်တကယၤ အဝဲသ့ၣ်ထုးထီၣ်ဝဲဒၣ်သုး လၢကဆှၢလီၤဝဲဒၣ်လၢသုးက့လွံၢ်, လၢကထီၣ်ခးဝဲဒၣ်သုးခိၣ်အဲၣ်ခွံ, လၢကထီၣ်ခးဝဲဒၣ် ကီၢ်သူလ့ၤအသုးမုၢ်ဒိၣ် လၢဆၣ်ကဆီသုးတြိၤန့ၣ်လီၤ. လၢတၢ်န့ၣ်အဃိဒီး အဝဲသ့ၣ်ဃုထုးထီၣ်ဝဲသုး, ကရၢကရိထီၣ်ဝဲသုး လၢသုးက့တၢန့ၣ်အဂၤတကယၤ, သုးက့ခံန့ၣ်အဂၤတကယၤ, ဒီးသုးက့သၢန့ၣ်အဂၤတကယၤ, ဒီးသုးက့လွံၢ်န့ၣ်အိၣ်ပာ်စၢၤလံ, အဝဲန့ၣ် ဝံၤဒီးသုးက့နွံန့ၣ်ဒီး အဝဲသ့ၣ်အသုးဆှၢလီၤပာ်စၢၤဝဲဝံၤလံ, ဝံၤဒီးသုးက့ဃုန့ၣ်ဒီး အဝဲသ့ၣ်အသုးဆှၢလီၤပာ်စၢၤဝဲဝံၤလံ. လၢတၢ်န့ၣ်အဃိဒီးခဲခဲအံၤန့ၣ် အဝဲသ့ၣ်ဃုထုးထီၣ်ဝဲဒၣ်သုး, သုးက့တဘ့ၣ်န့ၣ်တကယၤ, သုးက့တဘ့ၣ်န့ၣ်တကယၤ, လၢဆှၢလီၤဝဲဒၣ်လၢသုးက့လွံၢ် လၢကဘၣ်လဲၤခးဖျိးကွံာ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်လၢသုးက့လွံၢ်န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤ ဒ်ယဒိးန့ၢ်ဘၣ်တၢ်ကစီၣ်အသိးဒီး အဝဲန့ၣ် ယမၤချၢဆၢချၢကတီၢ် ယရၤလီၤဒီးဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်ဖိ ဒီးတကးဘၣ်န့ၣ် ယဟ့ၣ်ပလီၢ်စ့ၢ်ကီးဝဲဒၣ်အဝဲန့ၣ် ကီၢ်သူလ့ၤသုးမုၢ်ဒိၣ် KTLA လၢဆၣ်ကဆီသုးတြိၤသ့ၣ်တဖၣ်န့ၣ် သုက အဝဲန့ၣ်အိၣ်ဒီးတၢ်ပာ်ဒိၣ်ထူပာ်ဒိၣ်ယွၤ, ဒီးပဝဲဒၣ်ဒ်ပမ့ၢ်ကမျၢၢ်မ့ၢ်ဂ့ၤ သရၣ်သမါသ့ၣ်တဖၣ်မ့ၢ်ဂ့ၤန့ၣ် ပကသ့ၣ်နီၣ်ဘၣ်ပှၤလၢအဆၢထၢၣ်ဃုာ်ဒီးကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ပကသ့ၣ်နီၣ်ဘၣ် အဝဲန့ၣ်ပကီၢ်သူလ့ၤသုးမုၢ်ဒိၣ်လၢတၢ်ထုကဖၣ်လၢသုးက့လွံၢ်တကပၤ ဒီးယသးအိၣ်တဲရှဲတၢ်ဂ့ၢ်တၢ်ဂ့ၢ်တၢ်ကျိၤတခါ, အဝဲန့ၣ်ဖဲယတဲလီၤတၢ် ဖဲအဝဲတဘျီလၢဘၣ်ဃးဒီး KPIA ဒီး KPIJ ပှၤလၢအကဲဝဲဒၣ်ကရၢခိၣ်, အဝဲန့ၣ် KPIJ အကရၢခိၣ်န့ၣ် လၢကီၢ်ချၢအံၤန့ၣ် ဘၣ်ဃးဒီး အဝဲန့ၣ်သုးခိၣ်တီကလုၢ်ခီအမုၢ် ဒီးဘၣ်ဃးဒီး အဝဲန့ၣ်သုးခိၣ်ထံမူခီအမုၢ်န့ၣ် အဝဲန့ၣ် ယအဲၣ်ဒိးဟဲတဲရှဲကတစဲးဖိလၢ အဝဲန့ၣ် တမ့ၢ်ဘၣ် အဝဲသ့ၣ် ယဒိးန့ၢ်ဘၣ်တၢ်ဂ့ၢ်တၢ်ကလုၢ် ပှၤဟဲဆှၢန့ၢ်ယၤတၢ်ကလုၢ်အိၣ်, ဒီးသုးခိၣ်ထံမူအနီၢ်ကစၢ်ဒၣ်ဝဲနာ်က့ အဝဲန့ၣ်ဟဲဆှၢန့ၢ်ယၤတၢ်ကလုၢ်အိၣ်, ဒီးအဝဲဟဲဆှၢန့ၢ်ယၤတၢ်ကလုၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲ ခီပညီဃီန့ၣ် တၢ်နၢ်ဟူလၢ ယနၢ်ဟူဒီးယရၤလီၤသ့ၣ်တဖၣ်န့ၣ် အခီပညီဃီဃိထံအီၤမ့ၢ်လီၤတံၢ်လီၤဆဲးဝံၤမး, မ့မ့ၢ်တၢ်လီၤတံၢ်လီၤဆဲးမးရၤလီၤ, အခီပညီဃီန့ၣ် မ့တမ့ၢ်တၢ် အဝဲန့ၣ်လီၤတံၢ်လီၤဆဲးဘၣ်ဃီန့ၣ် ကဲထီၣ်ဝဲဒၣ်ပကတဲလဲၣ်, ကဲထီၣ်ဝဲဒၣ်ဒုၣ်ဒါအဂံၢ်အဘါ, ဒီးတကးဘၣ်န့ၣ် ကဲထီၣ်ဝဲဒၣ် အဝဲန့ၣ် တၢ်သူၣ်ဘၣ်ဒိသးဘၣ်ဒိလၢအခီပညီဃီန့ၣ် လၢသုးခိၣ်ထံမူ ဆွေအမျိုးတကပၤနာ်က့န့ၣ် အသူၣ်ဘၣ်ဒိသးဘၣ်ဒိဒီးသူၣ်ဟးဂီၤသးဟးဂီၤသ့စ့ၢ်ကီး ဘၣ်မနုၤလဲၣ်န့ၣ် လၢ KTLA ကျါန့ၣ် သုးခိၣ်ထံမူ အဖိဒံဆွေမျိုး ပှၤလၢကဲဝဲဒၣ် KTLA အဝဲန့ၣ်အိၣ်လၢသုးခိၣ်ထံမူအဖိဒံဆွေမျိုးန့ၣ် လၢကဲဝဲဒၣ် KTLA အိၣ်စ့ၢ်ကီး လၢတၢ်န့ၣ်အဃိဒီး တုၤမ့ၢ် အဝဲန့ၣ် တၢ်ကစီၣ်ဟးဒီးဒ်အံၤခီန့ၣ်န့ၣ် မၤဘၣ်ဒိက့ၤဝဲဒၣ်သုးခိၣ်ထံမူ အဆွေအမျိုး အဒူၣ်ဖိထၢဖိအသးသ့ၣ်သ့က့ၤ, ဒီးတကးဘၣ်န့ၣ် သုးခိၣ်ထံမူအနီၢ်ကစၢ်ဒၣ်ဝဲတဂၤ အသးမ့ၢ်ဟးဂီၤဒီး မ့ၢ်ဟးဒီးဝဲလၢ KTLA အပူၤန့ၣ် ပှၤလၢဆီၣ်ထွဲ သုးခိၣ်ထံမူ ဒီးပှၤလၢအဲၣ်ဘၣ်သုးခိၣ်ထံမူ, သုးခိၣ်ထံမူအတံၤအသကိးသ့ၣ်တဖၣ်န့ၣ် အခီပညီခီန့ၣ် ကသးဘၣ်ဒိစ့ၢ်ကီး ဒီးက ဘၣ်သ့ၣ်သ့ၣ်တုၤဒၣ်လၢကဟးထီၣ်နာ်က့သ့လီၤမး. အဝဲအတၢ်တဲသ့ၣ်တဖၣ်န့ၣ် ယကနၣ်ဒီးအဘၣ်က့ၤ အမ့ၢ်က့ၤ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဖဲယဒိးန့ၢ်ဘၣ်တၢ်ကစီၣ်ကိၢ်ကိၢ်လုာ်လုာ်တခါအံၤဒီး တၢ်ကစီၣ်ဖုၣ်ဖုၣ်ဖိအဃိန့ၣ်ဒီး ယဟဲတဲစူၤလိၤလၢ ယဟဲဖျ့ၣ်က့ၤ ယဟဲတဲရှဲက့ၤလၢ တၢ်ကစီၣ်တခါလၢယရၤလီၤဘၣ်ဃးဒီး KPIA ဒီး KPIJ တၢ်ဂ့ၢ်တၢ်ကျိၤန့ၣ်ခီန့ၣ် အဝဲန့ၣ်ယဒိးန့ၢ်ဘၣ်က့ၤတၢ်ကစီၣ်လၢအတမ့ၢ်ဘၣ်. ဒီးယနာ်လၢပှၤလၢအဆှၢထီၣ်န့ၢ်ယၤတၢ်ကစီၣ်တဂၤန့ၣ်ဒီး ဘၣ်သ့ၣ်သ့ၣ်ဒီးမ့ၢ် အဝဲကနၢ်ဟူဝဲကသုကဖးခီ ဒီးမ့ၢ်ဒီသဒၢဆိဝဲခီ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့တမ့ၢ်ဘၣ်ဒီး မ့ၢ်တၢ်သူၣ်ခုသးခုလီၤ. မ့မ့ၢ်ခီဒီး အဝဲန့ၣ်ပကတဲလဲၣ် ကကဲထီၣ်ဘၣ်ဖုးတၢ်ထီဒုၣ်ထီဒါလိာ်သးဘၣ်ဖုးအဃိန့ၣ်ဒီး အဝဲန့ၣ် ဒ်ယဲနာ်က့ ယဒိးန့ၢ်ဘၣ်တၢ်ကစီၣ်အသိးဒီး ယရၤလီၤ. ဒီးယဒိးန့ၢ်ဘၣ်ဒၣ်က့ၤ အဝဲအခီပညီခီန့ၣ် တၢ်ကလုၢ်လၢအတမ့ၢ်ဘၣ် ပှၤဟဲဆှၢန့ၢ်က့ၤယၤတၢ်ကလုၢ်လၢတမ့ၢ်ဘၣ်အဃိဒီး တကတီၢ်ညါအံၤန့ၣ် ယဟဲရၤလီၤဒုးသ့ၣ်ညါဘၣ်ဒၣ်က့ၤ ကမျၢၢ် အဝဲန့ၣ် ပှၤဒိကနၣ်တၢ်ဖိ ဖဲယရၤလီၤဝံၤအလီၢ်ခံန့ၣ် ပှၤဟဲကွၢ်ဖးအါညါယတၢ်န့ၣ် ယကွၢ်န့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲဖျ့ၣ်ဒၣ်က့ၤ ယဟဲကတိၤရှဲဒၣ်က့ၤလၢအခီပညီခီန့ၣ် တၢ်ကစီၣ်တခါလၢယရၤလီၤ လၢဘၣ်ဃးဒီး အဝဲန့ၣ် သုးခိၣ်န့ၢ်မူ ဒုးအိၣ်ထီၣ်ဝဲဒၣ်တၢ်ကရၢကရိတဖုလၢ ကိးဝဲဒၣ်လၢ KPIA ဒီး KPIJ န့ၣ် အဝဲန့ၣ် အတမ့ၢ်ဘၣ် သုးခိၣ်ထံမူ အနီၢ်ကစၢ်ဒၣ်ဝဲဟဲဆှၢန့ၢ်ယၤတၢ်ကလုၢ်တဲဝဲလၢအတမ့ၢ်ဘၣ်, မ့တမ့ၢ်ဘၣ်ဝဲဒီး မ့ၢ်တၢ်သူၣ်ခုသးခုလီၤ. လၢတၢ်န့ၣ်အဃိဒီး သုမ့ၢ်နၢ်ဟူဘၣ်ယတၢ်ကစီၣ်အံၤဒီး ဆှၢဘၣ်န့ၢ်က့ၤလၢ အဝဲန့ၣ်အခီပညီခီန့ၣ် သုးခိၣ်တီကလုာ်ခီ သုးခိၣ်ထံမူခီ, မ့မ့ၢ်သုးခိၣ်ထံမူခီန့ၣ် ဒီသကိးဒီးယၤလီၤအဃိန့ၣ်န့ၣ် ယလဲၤဆှၢန့ၢ်ကဒီးယၤသ့လီၤ. တကတီၢ်ညါအံၤခီန့ၣ် တၢ်ဂ့ၢ်တၢ်ကျိၤလၢယအဲၣ်ဒိးဒုးသ့ၣ်ညါဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် တၢ်တၢတခါန့ၣ် အဝဲန့ၣ် သုးက့တၢ ထုးထီၣ်ဝဲဒၣ် အဝဲန့ၣ် KNLA သုးမုၢ်ဒိၣ် 100, သုးက့ခံ ထုးထီၣ်ဝဲဒၣ် KNLA သုးမုၢ်ဒိၣ် 100, ဒီးသုးက့သၢထုးထီၣ်ဝဲဒၣ် KNLA အသုးမုၢ်ဒိၣ် 100, ဒီးသုးက့လွံၢ်ခီန့ၣ် အိၣ်ဘၣ်စၢၤလံ, KNLA လၢသုးက့လွံၢ်အိၣ်ဘၣ်စၢၤလံ, သုးက့ဃုအီၤဒီး အဝဲန့ၣ်ဆှၢလီၤဝဲအသုးလံ, သုးက့နွံအီၤဒီးဆှၢလီၤဝဲအသုးလံ. လၢတၢ်န့ၣ်အဃိဒီး သုးက့တဘ့ၣ်န့ၣ် 100, သုးက့တဘ့ၣ်န့ၣ် 100, ဆှၢလီၤဝဲဒၣ်လၢသုးက့လွံၢ် လၢကဘၣ်လဲၤထီၣ်ခးဖျိးဝဲဒၣ် အဝဲန့ၣ်သုးခိၣ်အဲၣ်ခွံသ့ၣ် KTLA လၢသုးက့လွံၢ်တကပၤန့ၣ်လီၤ. တၢ်ဂ့ၢ်တၢတခါ, ဒီးခံခါတခါခီန့ၣ် ယဟဲတဲရှဲဒၣ်က့ၤဘၣ်ဃးဒီး တၢ်ကစီၣ်တခါလၢယရၤလီၤဘၣ်ဃးဒီး KPIJ ဒီး KPIA န့ၣ် ယဒိးန့ၢ်ဘၣ်ဒၣ်က့ၤတၢ်ကစီၣ်လၢ သုးခိၣ်ထံမူအနီၢ်ကစၢ်ဒၣ်ဝဲဟဲဆှၢန့ၢ်ယၤတၢ်ကလုၢ်လၢ အတမ့ၢ်တၢ်ဘၣ်န့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါ ယဟဲကတိၤရှဲက့ၤဘၣ်ဃးဒီး တၢ်ဂ့ၢ်တၢ်ကျိၤဝဲန့ၣ်တဆံးတက့ၢ်န့ၣ်လီၤ. ယဃ့ဝံသးစူၤဘၣ်ဒၣ်က့ၤ ပှၤလၢယကိးထီၣ်အမံၤသ့ၣ်တဖၣ် မ့တမ့ၢ်ဘၣ်ဒီး သုကဝံသးစူၤဘၣ်ယၤ, ဒီးမ့ၢ်တဘၣ်ဘၣ်ဒီး မ့တမ့ၢ်ဘၣ်ဒီး တကတီၢ်ညါ ယဟဲကတိၤရှဲဒၣ်က့ၤ, ယဟဲကတိၤအဝဲန့ၣ် ဒုးနၢ်ပၢၢ်ဒၣ်က့ၤ ဒုးသ့ၣ်ညါဘၣ်ဒီး ကမျၢၢ်ပှၤဒိကနၣ်တၢ်ဖိလံန့ၣ်လီၤ. လၢခံယွၤဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.